ဒိကနၣ်လံာ်စီဆှံတတီၤ, လံာ်ပသရၣ်ဒိၣ်လၢအခ့အပှၤတၢ်ကစီၣ်ဃုထၢဝဲအသိး, ယိၤဟၣ်အဆၢဒိၣ် 6 ဆၢဖိ 56 တုၤ 66, ယိၤဟၣ်အဆၢဒိၣ် 6 ဆၢဖိ 56 တုၤ 66, ပှၤလၢအအီၣ်ယညၣ်, ဒီးအီယသွံၣ်န့ၣ် အိၣ်ဝဲဆိးဝဲလၢယပူၤ, ဒီးယအိၣ်ယဆိးယဲလၢအပူၤလီၤ. ဒ်ပၢ်လၢအမၢလီၤယၤမူဝဲ, ဒီးယမူစ့ၢ်ကီးလၢပၢ်အသိးန့ၣ်, ပှၤလၢအအီၣ်ယၤ ကမူဝဲစ့ၢ်ကီးလၢယၤလီၤ. တၢ်အံၤမ့ၢ်ကိၣ်လၢအဟဲလီၤလၢမူခိၣ်လီၤ. တမ့ၢ်ဘၣ်ဒ်သုပာ်သ့ၣ်အီၣ်မၤနၤ, ဒီးသံဝဲအသိးန့ၣ်ဘၣ်. ပှၤလၢအအီၣ်ကိၣ်အံၤ ကမူဝဲလီၤထူလီၤယိာ်လီၤ. တၢ်တဖၣ်န့ၣ် စံၣ်တဲၤတဲလီၤဝဲလၢဘူၣ်ဘျီၣ်ပူၤ, ဖဲအသိၣ်က့ၤသီက့ၤတၢ်လၢကပ့းရနီၣ်အပူၤအဖၢမုၢ်န့ၣ်လီၤ. မၤသးဒ်န့ၣ်ဒီး အပျဲၢ်အဘီၣ်အါဂၤနၢ်ဟူ, ဒီးစံးဝဲဒၣ်, တၢ်ကတိၤအံၤကီမးလီၤ. မ့ၢ်မတၤဒိကနၣ်အီၤသ့တဂၤလဲၣ်. ဒီးယ့ၣ်ၡူးသ့ၣ်ညါလၢအသးဒၣ်ဝဲ လၢအပျဲၢ်အဘီၣ်ကဒူးကဒ့ၣ်တၢ်လၢတၢ်န့ၣ်အဂ့ၢ်အကျိၤ, ဒီးစံးဘၣ်အီၤ, မ့ၢ်တၢ်န့ၣ်အဃိဒီး သုသးဟးဂီၤဧါ. သုမ့ၢ်ထံၣ်ဘၣ်ပှၤကညီဖိခွါအံၤ က့ၤထီၣ်ဆူအလီၢ်လၢအအိၣ်တ့ၢ်လၢအခီၣ်ထံးန့ၣ်ဒီး, သုကဆိကမိၣ်ဒ်လဲၣ်. တၢ်မၤမူတၢ်န့ၣ်မ့ၢ်သးလီၤ. တၢ်ညၣ်တဂိာ်တသီၣ်ဘၣ်တၢ်နီတမံၤဘၣ်. တၢ်ကတိၤလၢယစံးဘၣ်သုန့ၣ် မ့ၢ်သးဒီးတၢ်မူလီၤ. ဘၣ်ဆၣ်ဒီးလၢသုဝဲဒၣ်အကျါအံၤ, ပှၤတစူၢ်တနာ်ဘၣ်အိၣ်ဝဲတနီၤနီၤလီၤ. အဂ့ၢ်ဒ်အံၤ, လၢအခီၣ်ထံးလံၤလံၤန့ၣ် မ့ၢ်မတၤလၢအတနာ်ဘၣ်ဝဲဘၣ်, ဒီးမ့ၢ်မတၤလၢအကဟ့ၣ်လီၤကွံာ်အီၤန့ၣ် ယ့ၣ်ၡူးသ့ၣ်ညါဝဲလီၤ. ဒီးစံးဝဲဒၣ်, မၤသးဒ်န့ၣ်ဒီး ယစံးဘၣ်တဲဘၣ်လံသု, လၢယပၢ်မ့ၢ်တဒုးဟဲဘၣ်ပှၤဆူယအိၣ်ဘၣ်ဒီး, ဟဲဝဲတသ့ဘၣ်နီတဂၤဘၣ်. လၢန့ၣ်လံၤလံၤဒီး, အပျဲၢ်အဘီၣ်အါဂၤတပိာ်လၢၤဘၣ်အခံဘၣ်, ဒီးက့ၤကဒါက့ၤဆူအလီၢ်ခံတကူာ်သ့ၣ်လီၤ. တကတီၢ်နၣ်ရံၣ် ပှၤလၢကဟ့ၣ်ခီဟ့ၣ်နီၤပှၤ ကစၢ်ယွၤအကလုၢ်ကထါတၢ်ကစီၣ် မ့ၢ်ဝဲဒၣ် Reverend Doctor လ့ကၢၢ်ယၤန့ၣ်လီၤ. ပကဟ့ၣ်လီၤတၢ်ဆၢကတီၢ်လၢစုပူၤလၢလၢပှဲၤပှဲၤလီၤ. စံးဘျုးကစၢ်ယွၤဒိၣ်မးန့ၣ်လီၤ. မ်အပူၤကွံာ်ဒီးတလါညါ ဒီးကိးနွံဒဲးန့ၣ်န့ၣ် ယအိၣ်လၢတၢ်ကွဲပူၤ ဒီးယကနၣ်စး ယသးတသ့မုၢ်ကဲၣ်ဆိး, ယဟးဖးလၢယတၢ်အိၣ်ဖှိၣ်လွံၢ်နံၤတဘျီ ယသးန့ၣ် မၤသးကဒံကဒါ, ဒီးယပျဲၢ်ဒၣ်ကွဲယၤ ဘိဒီး ခဲကၢၢ်တနွံန့ၣ်န့ၣ် ဟဲဒီး ယကတဟဲလၢၤဘၣ်. ယဟးသဒၣ်ယတၢ်အိၣ်ဖှိၣ်လွံၢ်နွံန့ၣ် ပကဲလၢ ယသးတသ့မုၢ်ကဲၣ်ဆိး, အဃိသတးဒီးတဘၣ်ကွဲယၤယၤရ့လံ ယတလဲၤလၢၤဘၣ်မး. တၢ်ဟးဖီဒီးတၢ်အိၣ်ဖှိၣ်ဖိလွံၢ်နွံန့ၣ်န့ၣ် လၢယဂီၢ်န့ၣ်မ့ၢ်တၢ်ကီတၢ်ခဲဖးဒိၣ်ဘၣ်, တၢ်သူၣ်တမုာ်သးတမုာ်ဖးဒိၣ်လီၤ. အဃိသတးဒီးတကတီၢ်အံၤန့ၣ်န့ၣ် တၢ်ဂ့ၢ်လၢယပာ်လီၤအီၤန့ၣ်မ့ၢ်ဝဲဒၣ် ဘၣ်မနုၤပှၤတနီၤလၢအိၣ်လီၤတဲာ်လၢတၢ်စူၢ်တၢ်နာ် ဒီးသူၣ်ဂ့ၢ်သးကျိၤပူၤလဲၣ်မး. ဘၣ်မနုၤပှၤတနီၤအိၣ်လီၤတဲာ်လၢတၢ်စူၢ်တၢ်နာ် ဒီးသူၣ်ဂ့ၢ်သးကျိၤအပူၤလဲၣ်မး. ကမုၢ်ကလံာ်စီဆှံသရၣ်မုၣ်အ့လံၤစဘ့ၣ်ဖးဖးထီအံၤ ဒီးပဃဲၤလၢလိၣ်ယ့တတုၤ ဘၣ်ဆၣ်န့ၣ်န့ၣ် ယဟ့ၣ်လီၤန့ၣ်န့ၣ် တထီထဲန့ၣ်ဘၣ်. ယဟ့ၣ်လီၤန့ၣ်န့ၣ် မ့ၢ်ဖဲ 56 တုၤလၢ 66 ဘၣ်. ဒီးမ့ၢ်ပှၤတဲဘၣ်အီၤဒ်လဲၣ် စးလီၤလၢ 56, 56 တဘျီဖးလီၤဝဲဒၣ်ယဲစၢ် မၤသးယသးကဒံကဒါအီၤနီၤ, စးလီၤလၢအီၣ်အညၣ် အိၣ်အသွံၣ်ထံတဘျီ ယတၢ်တခါမ့ၢ်လၢ တၢ်ကစီၣ်လၢသွေးစုပ်ဖုံးကီးဟီမး. ဘၣ်ဆၣ်ဒီး အဓိကန့ၣ်အိၣ်ဒၣ်ဖဲအဆၢဒိၣ် 6 အဆၢဖိ 66 လီၤ. လၢတၢ်န့ၣ်လံၤလံၤဒီးအပျဲၢ်အဘီၣ်အါဂၤ တပိာ်လၢၤဘၣ်အခံဘၣ်ဒီး က့ၤကဒါက့ၤဆူအလီၢ်ခံတကူာ်သ့ၣ်လီၤ. ဒီးပှၤတၢ်အံၤန့ၣ်ဒုးမနဲညါအီၤနီၤ, ယဲယဟးသဒၣ်ဘၣ်ယတၢ်အိၣ်ဖှိၣ်ဖိလွံၢ်နွံဒီး ပှၤကညီတသ့သးမုၢ်ကဲၣ်ဆိး. အဃိသတးဒီး ပသ့ၣ်ညါလၢမုၢ်မဆါတနံၤအံၤန့ၣ်န့ၣ် အလီၢ်အိၣ်လၢပကဘၣ်ဆိကမိၣ်က့ၤ ဒီးဒ်သိးကစၢ်သးဘိယ့ၣ်ၡူးခရံာ် မၤအဂ့ၤကတၢၢ်လီၤ. ဘၣ်ဆၣ်ဒီးအပျဲၢ်အဘီၣ်အါဂၤန့ၣ်န့ၣ် ဖဲစံၣ်တဲၤတဲလီၤတၢ်လၢတၢ်ဂ့ၢ်တၢ်ကျိၤဘၣ်ဃးဒီး တၢ်စူၢ်တၢ်နာ်တၢ်အုၣ်က့ၤခီၣ်က့ၤန့ၣ်ဒီး အဝဲသ့ၣ်ဖျါလၢအသးဟးဂီၤဒီး ကဲဝဲဒၣ်တပိာ်လၢၤဘၣ်အခံဘၣ်ဒီး က့ၤကဒါက့ၤဆူအလီၢ်ခံတကူာ်သ့ၣ်လီၤ. အဃိသတးဒီး မုၢ်မဆါတနံၤပကွၢ်ဒီးပသ့ၣ်ညါတၢ်မ့ၢ်တၢ်တီဒံးလီၤ. ပသ့ၣ်ညါလၢတၢ်မၤလိအကၠိတဖၣ်န့ၣ်န့ၣ် အိၣ်ဒီးကၠိဖိသဘျုးဂၤ လၢအိၣ်လီၤတၢ်ပကိးလၢ drop out လၢအဖးဖီန့ၣ် လၢမုၢ်ဂၤကတနံၤ လံာ်စီဆှံကၠိဖိသိၣ်လိတၢ်, ဒီးယသိၣ်လိန့ၣ် တနီၤနီၤန့ၣ် တဟဲတီၢ်လီၤက့ၤ ပဃဲၤလၢအလံာ်လၢအအိၣ်, ဒီးယသူကွၢ်ကၠိခိၣ်အံၤန့ၣ် ဃဲ drop out လၢအဖးဖီန့ၣ် ဟးလီၤအံၤဒီး တဆဲးဝဲလၢၤဧိၤဒီး, အဃိသတးဒီး ပဃဲၤလၢတၢ်မၤလိအကၠိသ့ၣ်တဖၣ် ပအိၣ်ဒီးပှၤတဘျုးဂၤလၢအဟးထီၣ်လၢတၢ်အဖးဖီ ဒီးဒ်န့ၣ်အသိးန့ၣ် တနီၤနီၤလၢ ပဃဲၤလၢတၢ်ဖံးတၢ်မၤအကၠိမ့ၢ် institution သ့ၣ်တဖၣ်, technology အကၠိသ့ၣ်တဖၣ်န့ၣ်န့ၣ် ပသ့ၣ်ညါစ့ၢ်ကီးလၢပှၤတနီၤနီၤန့ၣ် ဟးဖး ဒီးအိၣ်လီၤတဲာ် ဒီးတမၤလိက့ၤတၢ်လၢၤဘၣ်. ဒီးဒ်န့ၣ်အသိးန့ၣ် ဖုမုၢ်ကၢၢ်ပတဲန့ၣ်န့ၣ် လၢလံာ်စီဆှံကၠိစ့ၢ်ကီးအိၣ်ဝဲဒၣ်လီၤ. တနီၤနီၤန့ၣ် ဟဲထီၣ် first semester ဒီး ဟါမၢ်လီၤ. တနီၤနီၤန့ၣ် ထီၣ်ဝဲတနံၣ်ဂ့ၤဂ့ၤဘၣ်ဘၣ်လီၤ. ထီၣ်ဝဲအဂ့ၤကတၢၢ်လီၤ. ဘၣ်ဆၣ်ဒီး ပသ့ၣ်ညါလၢ drop out လီၤ. အဃိသတးဒီး ပသ့ၣ်ညါတၢ်သ့ၣ်တဖၣ်အံၤန့ၣ် အိၣ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဒီးလၢမုၢ်မဆါတနံၤအံၤစ့ၢ်ကီးလီၤ. ဒီးဒ်န့ၣ်အသိးန့ၣ် တၢ်အိၣ်ဖှိၣ်အပူၤစ့ၢ်ကီးန့ၣ် တၢ်အိၣ်ဖှိၣ်ဖိလၢအ drop out တဟူးတဂဲၤ တမူ တမၤတၢ်လၢၤဘၣ်ဒီးတၢ်အိၣ်ဖှိၣ်န့ၣ် အိၣ်ဝဲအါမးလီၤ. မ်ပှၤကွဲးတၢ်တဂၤဃဲဝဲဒ်အံၤ, တၢ်အိၣ်ဖှိၣ်တဖှိၣ်န့ၣ် တၢ်အိၣ်ဖှိၣ်ဖိတဝၢ်န့ၣ် တမူတဂဲၤ တမၤသကိးတၢ်လၢၤဘၣ် အိၣ်ဒၣ်ထဲအမံၤဒီးဘျၢထံအလီၢ်န့ၣ်လီၤ. မ်အဃိသတးဒီး ပကွၢ်ကဒါက့ၤ ပဝဲကစၢ်သးဘိယ့ၣ်ၡူးခရံာ် ဘၣ်ဃးဒီးကတိၤတၢ်လၢတၢ်စူၢ်တၢ်နာ် တၢ်မၤကစၢ် အတၢ်မၤတၢ်ပိာ်အခံသ့ၣ်တဖၣ်ဝံၤဒီး ပသ့ၣ်ညါလၢတၢ်တဲဝဲဒၣ်လၢ လၢန့ၣ်လံၤလံၤန့ၣ် အဲဒီကစပြီးတော့ မတၤမးတပိာ်အခံလၢၤဘၣ်. မ်အဃိသတးဒီး ပသ့ၣ်ညါလၢတၢ်အိၣ်အသး လၢတၢ်မၤအသးဒ်အံၤန့ၣ်န့ၣ် တမ့ၢ်ထဲလၢပဃဲၤလၢဟီၣ်ခိၣ် တၢ်ဖံးတၢ်မၤ ဒီးကၠိသ့ၣ်တဖၣ်ဘၣ်, လၢပဝဲသူၣ်ဂ့ၢ်သးကျိၤလံာ်စီဆှံကၠိမ့ၢ်ဂ့ၤ, ဒီးလၢပဝဲခရံာ်တၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီးန့ၣ် တၢ်အမၤသးအိၣ်ဝဲဒၣ်လၢ ဖိလံၤပျဲၢ်ဘီၣ်တနီၤန့ၣ် တပိာ်လၢၤဘၣ်တၢ်အိၣ်ဖှိၣ်အခံဘၣ်ဒီး က့ၤကဒါက့ၤ လၢအဝဲသ့ၣ်အိၣ်ဆိးအလီၢ်ဒီး တမူတဂဲၤတဖျါလၢၤဘၣ်န့ၣ်လီၤ. ဘၣ်ဆၣ်ဒီးတၢ်ကတိၤလၢပကိးလၢ disciple အပျဲၢ်အဘီၣ်, ခရံာ်အပျဲၢ်အဘီၣ်, ပဝဲသ့ၣ်တဖၣ်ပှၤစူၢ်က့ၤနာ်က့ၤတၢ်န့ၣ် ပမ့ၢ်ခရံာ်အပျဲၢ်အဘီၣ်လီၤ. အဃိသတးဒီးတၢ်ကတိၤခရံာ်အပျဲၢ်အဘီၣ် disciple န့ၣ်န့ၣ် အခီပညီမ့ၢ်ဝဲဒၣ် ပှၤလၢအပိာ်ယ့ၣ်ၡူးခရံာ်အခံနီၢ်နီၢ်လီၤ. ပှၤလၢအပိာ်ကစၢ်သးဘိယ့ၣ်ၡူးခရံာ်အခံနီၢ်နီၢ်လီၤ. တမ့ၢ်တပွဲစားတပွဲပြန်ဘၣ်. အဝဲသ့ၣ်မ့ၢ်ပှၤသ့ၣ်တဖၣ်လၢပိာ်ကစၢ်ခရံာ်ခံအနီၢ်နီၢ်လီၤ. အခီပညီအဂၤတခါန့ၣ် ဃဲၤဝဲဒၣ်လၢ ပှၤလၢအသးစဲအသးဆူၣ်လၢယ့ၣ်ၡူးအတၢ်မၤတဖၣ်လၢအပိာ်ကစၢ်ခရံာ်အခံလီၤ. ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပကဲထီၣ်တၢ်အိၣ်ဖှိၣ်ဖိန့ၣ်န့ၣ် ပနာ်ကစၢ်သးဘိယ့ၣ်ၡူးခရံာ်, ပကပိာ်အခံ, ပကအိၣ်မူဒ်အတၢ်ဘၣ်သး, ဒီးပကမၤတၢ်လၢအတၢ်အိၣ်ဖှိၣ်လၢအမ့ၢ်ခရံာ်တၢ်အိၣ်ဖှိၣ် လၢပကနုာ်လီၤမၤတၢ်, ဒီးလၢတၢ်သးစဲပူၤ လၢတၢ်သးဆူၣ်ပူၤန့ၣ်န့ၣ် ပကဲထီၣ်ဖိလံၤပျဲၢ်ဘီၣ်ပှၤခရံာ်ဖိလီၤ. ဘၣ်ဆၣ်ဒီး ပထံၣ်ဘၣ်စ့ၢ်ကီးလီၤတံၢ်လီၤဆဲးလၢ ဖဲန့ၣ်လံၤလံၤန့ၣ် ပှၤတပိာ်လၢၤဘၣ်တၢ်သ့ၣ်တဖၣ် အိၣ်ဝဲအါမးန့ၣ်လီၤ. အဃိသတးဒီး ဘၣ်မနုၤအဃိဘၣ်ကဲထီၣ်သးဒ်လဲၣ်န့ၣ် ပကဆိကမိၣ်ဒၣ်တၢ်ဂ့ၢ်ဖိသၢမံၤလီၤ. အခီၣ်ထံးတခါန့ၣ်မ့ၢ်ဝဲဒၣ် those who act on mere impulse become number with the dropout. ပှၤလၢအမၤဝဲဒၣ်လၢအသးဆူၣ်သတူၢ်ကလာ်တဖၣ် ကဲထီၣ်ပှၤလၢအပာ်တ့ၢ်ဟးထီၣ်ကွံာ်ကစၢ်အတၢ်မၤလီၤ. ပှၤလၢအမၤဝဲဒၣ်ဒ်အတၢ်သးဆူၣ်လၢအိၣ်ထီၣ်သတူၢ်ကလာ်, ဒီးလၢခံန့ၣ် ကဲထီၣ်ပှၤလၢအပာ်တ့ၢ်ကွံာ်ကစၢ်အတၢ်မၤန့ၣ်လီၤ. ပသ့ၣ်ညါလၢပှၤအိၣ်ဝဲတနီၤန့ၣ်န့ၣ် အသးဆူၣ်သးဂဲၤ လၢကစၢ်တၢ်ဖံးတၢ်မၤသးဆူၣ်သးဂဲၤ လၢကကဲထီၣ်ပှၤခရံာ်ဖိလီၤ. ဘၣ်ဆၣ်ဒီး အဝဲသ့ၣ်အတၢ်သူၣ်ဟူသးဂဲၤန့ၣ် မ့ၢ်ဒၣ်တၢ်သတူၢ်ကလာ်လီၤ. ပယီၤဖိကိးလိာ် ကောက်ရိုးမီး, ဟဲပျူၤကနၣ်ဒီး ဒုးဘျၢထံနီၤ, ဟဲပျူၤကနၣ်ဒီးထီၣ်လံာ်စီဆှံလီၤ, ဟဲပျူၤကနၣ်ဒီးအၢၣ်လီၤအသးလီၤ. ဘၣ်ဆၣ်ဒီးတတီၤဖိန့ၣ် မ့ၣ်အူသံကွံာ်ဝဲဒၣ်လီၤ, ဟးသဒၣ်ကွံာ်တၢ်လီၤ. ပမ့ၢ်ကွၢ်က့ၤလၢကစၢ်သးဘိယ့ၣ်ၡူးခရံာ်အကတီၢ်စ့ၢ်ကီးန့ၣ် ပှၤအိၣ်ဝဲဒ်န့ၣ်အါမးလီၤ. ပှၤသ့ၣ်တဖၣ်အံၤန့ၣ်န့ၣ် ပိာ်ကစၢ်ခရံာ်အခံန့ၣ်မ့ၢ်ဒၣ်လၢ အဝဲသ့ၣ်ထံၣ်ဘၣ်လၢကစၢ်သးဘိယ့ၣ်ၡူးခရံာ် အတၢ်စိတၢ်ကမီၤ အတၢ်မၤလီၤလးတဖၣ်ဒီး အကမၢကမၣ်ဝဲ, အသူၣ်ဟူသးဂဲၤဝဲ, ဒီးတၢ်လၢအတနၢ်ဟူဝဲတၢ်သိၣ်တၢ်သီအဒိၣ်ယိာ်သ့ၣ်တဖၣ်ဒီး အဝဲသ့ၣ်အစိတ်ဝင်စားဝဲဒီးဘီဃီန့ၣ်န့ၣ် အဝဲသ့ၣ်ပိာ်ထီၣ်ကစၢ်သးဘိယ့ၣ်ၡူးခရံာ်လီၤ. ဘၣ်ဆၣ်ဒီးအတၢ်သးစဲလၢအပိာ်ကစၢ်သးဘိယ့ၣ်ၡူးခရံာ် ဒီးအကမၤတၢ်အံၤန့ၣ် သန့ၤဒၣ်အသးလၢအတၢ်သူၣ်ဟူသးဂဲၤ လၢတၢ်တစိၢ်တလီၢ်ဖိန့ၣ်လီၤ. အဃိသတးဒီးတၢ်သူၣ်ဟူသးဂဲၤ သတူၢ်ကလာ်တဖၣ်အံၤန့ၣ် မ့ၢ်ဒၣ်တၢ်ပာ်လီၤသးလၢ တၢ်အိၣ်ဖျါအဖီခိၣ်အဖီခိၣ်လီၤ. ထံၣ်ဝဲတဘျီဃီ အိၣ်ဘျိကနဲလီၤလိၢ်လီၤလး, အါ ထံၣ်ဝဲတဘျီဃီန့ၣ် မ့ၢ်တၢ်လၢအထူသူၣ်ထူသး, အါ ထံၣ်ဝဲတဘျီဃီန့ၣ် ကစၢ်ခရံာ်မၤတၢ်လီၤလးတဘျီဃီန့ၣ် အါ လူၤပိာ်အခံလီၤ. ထံၣ်ဝဲတဘျီဃီကစၢ်ခရံာ် အါ ဒုးကဲထီၣ်ကိၣ်ယဲၢ်ဖျၢၣ်လၢညါ 10 ဘ့ၣ်တဘျီဃီန့ၣ် အါ အဝဲသ့ၣ်ဒွးဝဲ ပမ့ၢ်ပိာ်ကစၢ်ခရံာ်အခံ တလိၣ်ပမၤတၢ်လၢပဆ့ၣ်နီၤဒီးပအီၣ်ဘၣ်လီၤ. တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်တၢ်သူၣ်ဟူသးဂဲၤလၢဖျါလၢ ခိလၢအမ့ၢ်ဘၣ်ဃးဒီး ဟီၣ်ခိၣ်အတၢ်အိၣ်မူ အတၢ်သူၣ်လီသးကွံသ့ၣ်တဖၣ် အတၢ်လီၤလးသ့ၣ်တဖၣ်အဃိသတးဒီး အဝဲသ့ၣ်ပိာ်ထီၣ်ဝဲဒၣ်ကစၢ်အံၤအခံန့ၣ်လီၤ. ဘၣ်ဆၣ်ဒီးလၢခံန့ၣ်န့ၣ် ပထံၣ်ဘၣ်လၢအဝဲသ့ၣ် တုၤအဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲမ့ၢ်ဂ့ၤ, တုၤအထံၣ်ဝဲလၢကစၢ်ခရံာ်တဂၤန့ၣ် အိ ပှၤတဂၤအံၤန့ၣ်န့ၣ် အိၣ်ဒၣ်ပှၤပတီၢ်မုၢ်လီၤ, အိၣ်ဒၣ်လဲၤသမါအဖိခွါလီၤမးလဲၣ်, တမ့ၢ်ပှၤတဂၤလၢအလီၤဆီဘၣ်. ခီဖျိန့ၣ် ဒ်အမုၢ်လၢ်ဝဲလၢကစၢ်သးဘိယ့ၣ်ၡူးခရံာ်န့ၣ် ကမ့ၢ်တၢ်အုၣ်က့ၤခီၣ်က့ၤကစၢ်တဝီ ကပၢတၢ်ဒ်စီၤပၤန့ၣ် တအိၣ်ဘၣ်ဒီးအဝဲသ့ၣ် ဟးသဒၣ်ဝံၤလီၤ. ပသ့ၣ်ညါလၢအပျၢၤအဘီၣ်စီၤယူဒၤအံၣ်စကၤရံၤ ဆါအီၤအသရၣ်လီၤ. ဒ်မုၢ်လၢ်ဝဲအသိးန့ၣ် တမ့ၢ်ဝဲဒီး ပာ်တ့ၢ်ဒီးတကးဘၣ် ဆါအီၤဝဲဒၣ်န့ၣ်လီၤ. အဃိသတးဒီး ပှၤသ့ၣ်တဖၣ်လၢအသူၣ်ဟူသးဂဲၤ လၢကစၢ်အပူၤ, လၢတၢ်စူၢ်တၢ်နာ်လၢသတူၢ်ကလာ်ခီဖျိလၢ ကစၢ်ခရံာ်အတၢ်မၤလီၤလး အတၢ်အီၣ်ဘၣ်အီဘၣ်သ့ၣ်တဖၣ်အံၤန့ၣ်န့ၣ် ပှၤသ့ၣ်တဖၣ်အံၤန့ၣ် တယံာ်ဘၣ်ဒီး ကပာ်တ့ၢ်ကစၢ်သးဘိယ့ၣ်ၡူး, မ့ၢ်လၢအဝဲသ့ၣ်အတၢ်သးဟူသးဂဲၤအံၤန့ၣ်မ့ၢ်ဒၣ် တၢ်တစိၢ်တလီၢ်ဖိ ကောက်ရိုးဘံအဃိန့ၣ်လီၤ. တၢ်ခံမံၤတမံၤန့ၣ် Those who seek to follow Christ amid other pursuit become number with the dropout. ပှၤအိၣ်ဝဲလၢအပိာ်ခရံာ်အခံလၢအသးဒီဖျၢၣ်ဘၣ်ဆၣ်ဒီး လၢခံအသးတဆူၣ်ဒီးပာ်တ့ၢ်ကွံာ်ခရံာ်တ့ၢ်လီၤ. အသးဆူၣ်ဝဲဒၣ်လီၤ. အစးဘၣ်န့ၣ် အသးဆူၣ်ဝဲဒၣ်လီၤ. ဘၣ်ဆၣ်ဒီးလၢခံန့ၣ်န့ၣ် အသးဟးဂီၤဝဲဒၣ်ဒီး တပိာ်ဝဲဒၣ်န့ၣ်လီၤ. အဃိသတးဒီးပသ့ၣ်ညါလၢပှၤအိၣ်ဝဲတနီၤလၢအသးအိၣ်ပကစၢ်သးဘိယ့ၣ်ၡူးခရံာ်အခံလၢသးဒီဖျၢၣ်လီၤ, အၢၣ်လီၤဝဲလီၤ. ဘၣ်ဆၣ်ဒီးလၢအကတီၢ်လၢအပိာ်ဝဲအခံန့ၣ်န့ၣ် ထံၣ်ဘၣ်ပှၤဂုၤပှၤဂၤတနီၤတဘျီဃီန့ၣ် အသးလဲလိာ်အသးဒီး တအဲၣ်ဒိးလဲၤ တအဲၣ်ဒိးဘၣ်ဝဲဒၣ်လီၤ. ယိၤဟၣ်အဆၢဒိၣ် 6 အဆၢဖိ 66 န့ၣ် ဒုးထံၣ်ဘၣ်တၢ်မ့ၢ်တၢ်တီလၢပှၤကညီအိၣ်ဝဲအါမး လၢအသးဆူၣ်ပိာ်ကစၢ်ခရံာ်အခံ လၢအသးဒီတဖျၢၣ်ညါဘၣ်ဆၣ် ဖဲအဘၣ်ဟ့ၣ်လီၤဘၣ်တၢ်တနီၤနီၤ ပှၤလၢအအဲၣ်အီၤမ့ၢ်ဂ့ၤ, ဟီၣ်ခိၣ်တၢ်ထူးတၢ်တီၤတၢ်လၤကပီၤတမံၤမံၤမ့ၢ်ဂ့ၤန့ၣ်ဒီး ပာ်တ့ၢ်ကွံာ်ကစၢ်သးဘိယ့ၣ်ၡူးခရံာ်, ဒီးက့ၤကဒါက့ၤဆူဟီၣ်ခိၣ်အတၢ်ထူးသူၣ်ထူးသးဒီးအတၢ်သူၣ်လီသးကွံလီၤ. အိၣ်ဝဲဒၣ်လီၤ ပဝဲခရံာ်တၢ်အိၣ်ဖှိၣ်ပူၤ, ပှၤတဂၤအံၤန့ၣ် မ့ၢ်ထီၣ်ဘါယွၤ ယတလဲၤဘၣ်, ယတအဲၣ်ဒိးကွၢ်အမဲာ်, ပှၤတဂၤအံၤန့ၣ် မ့ၢ်အိၣ်သယွ့န့ၣ် ယတဟဲလၢယတၢ်အိၣ်ဖှိၣ်လၢၤဘၣ်. အဝဲန့ၣ်မ့ၢ်အဝဲသ့ၣ်တဖၣ်န့ၣ် တုၤအထံၣ်ဘၣ်ပှၤတဂၤဒီး အသးလဲလိာ်အသး အသးန့ၣ်ဒိၣ်လီၤဖျိးလီၤ, အဃိသတးဒီး တၢ်အိၣ်ဖှိၣ်န့ၣ်တဟဲလၢၤဘၣ်. လၢခရံာ်စ့ၢ်ကီးအတၢ်မၤပူၤစ့ၢ်ကီးန့ၣ် တအဲၣ်ဒိးမၤဝဲဘၣ်. လၢတနံၤညါန့ၣ် ယနီၢ်ဆံးခါပအိၣ်လၢယိဒၤကိန့ၣ်, ဖဲန့ၣ်ခါန့ၣ် ပအိၣ်ဒၣ် ပကဲလၢယဲၢ်တီၤဃုတီၤန့ၣ်, ထံၣ်ဘၣ်သရၣ်တဂၤထီၣ်လံာ်စီဆှံကၠိ, ဒီးအဝဲဒၣ်ဟဲဟဲဟဲတုၤလၢပဟံၣ်မဲာ်ညါဒီး ဘၣ်မစိၣ်ဘၣ်မပျီ ဟဲနုာ်လီၤလၢဟံၣ်ပူၤ, ဒီးယက အဒံးဘၣ်မနုၤလဲၣ်, တၢ်ပိာ်မုၣ်ဒၣ်ယတအဲၣ်ဒိးထံၣ်အမဲာ်, တၢ်ဟဲလၢအမဲာ်ညါသရၣ်မုၣ်တဂၤန့ၣ်, အဃိန့ၣ်ထံၣ်ဝဲတဘျီဃီစၢ်ဝဲလၢပဟံၣ်, အဃိသတးဒီးအဝဲန့ၣ်ပှၤထီၣ်လံာ်စီဆှံကၠိ, အဃိသတးဒီးပဝဲပှၤစူၢ်က့ၤနာ်က့ၤတၢ်အိၣ်ဝဲတနီၤနီၤ လၢပကပိာ်ကစၢ်ခရံာ်အခံလီၤ. ဘၣ်ဆၣ်ဒီးတုၤပထံၣ်ပှၤတဂၤအံၤန့ၣ်န့ၣ် ပတအဲၣ်ဒိးပိာ်လၢကစၢ်ခရံာ်ဧိၤ, ပတထံၣ်ကစၢ်ခရံာ်အမဲာ်လၢၤဧိၤ, ပထံၣ်ဒၣ်ပှၤတဂၤအံၤအမဲာ်ဒီးပပာ်တ့ၢ်ကစၢ်ခရံာ်, ပပာ်တ့ၢ်တၢ်အဲၣ်ကစၢ်ခရံာ်, ပပာ်တ့ၢ်ပတၢ်အိၣ်ဖှိၣ်ဒီး ပဟးသဒၣ်ဝဲဒၣ်န့ၣ်လီၤ. တၢ်ပိာ်ကစၢ်ခရံာ်အခံန့ၣ် ပသ့ၣ်ညါလၢမ့ၢ်တၢ်ဟ့ၣ်လီၤအးလီၤအသး လၢတၢ်ခဲလၢာ်လၢအပူၤန့ၣ်လီၤ. ဘာကဖြစ်ဖြစ်, ဘာကဖြစ်ဖြစ်, ဘယ်သူပါပါ, ပှၤလၢပအဲၣ်အီၤမ့ၢ် ပတအဲၣ်အီၤမ့ၢ်ဂ့ၤ, အဲၣ်ပှၤမ့ၢ်ဂ့ၤ တအဲၣ်ပှၤမ့ၢ်ဂ့ၤန့ၣ်, ကအိၣ်ဒၣ်ဝဲ, ပကွၢ်ဒၣ်ကစၢ်သးဘိယ့ၣ်ၡူးခရံာ်အခံလီၤ. ပမၤဒၣ်ကစၢ်သးဘိယ့ၣ်ၡူးခရံာ်အတၢ်မၤလီၤန့ၣ် တအိၣ်လၢပပူၤဘၣ်ဒီး ပပာ်တ့ၢ်ကွံာ်ကစၢ်သးဘိယ့ၣ်ၡူးခရံာ်လီၤ. အဃိသတးဒီး ဖဲယိၤဟၣ် 20:15 န့ၣ် ကစၢ်သးဘိယ့ၣ်ၡူးခရံာ်တဲဘၣ်စီၤပ့းတရူး, မ့ၢ်နအဲၣ်ယၤအါန့ၢ်အဝဲသ့ၣ်တဖၣ်န့ၣ်ဧါ. မ့ၢ်နအဲၣ်ယၤအါန့ၢ်အဝဲသ့ၣ်တဖၣ်န့ၣ်ဧါ. ဒီးဖဲန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်ဂဲၤဆၢထၢၣ်သဘုထီၣ်က့ၤဒီး ဒုးနဲၣ်သးလၢပျဲၢ်ဘီၣ်, ဒီးစီၤပ့းတရူးတဖၣ်ဒီးအဝဲသ့ၣ် ပာ်တ့ၢ်ကစၢ်အတၢ်မၤဒီးလဲၤဖီၣ်ညၣ်, ဒီးကစၢ်သးဘိယ့ၣ်ၡူးခရံာ်ဟဲလၢ ပဃဲၤလၢ ထံကျိနံၤန့ၣ်န့ၣ်, ပဃဲၤလၢ ကွံအနံၤန့ၣ်န့ၣ်ဒီး ထံၣ်ဝဲဒီးအကစၢ်လီၤ တဘျီဃီဟဲလီၤ. ဒီးဟဲတဘျီဃီန့ၣ်န့ၣ် စီၤပ့းတရူးန့ၣ် ပှၤအဆိလီၤ. ဟဲဃ့ၢ်လီၤတဘျီဃီန့ၣ် ကူလီၤကၤလီၤဟဲဃ့ၢ်ဒီး ကစၢ်ခရံာ်ဒုးအီၣ်ညၣ်, ပဃဲၤလၢဒုးအီၣ်ကိၢ်, ဒီးကစၢ်ခရံာ်သံကွၢ်အီၤ, စီၤပ့းတရူး မ့ၢ်နအဲၣ်ယၤအါန့ၢ်အဝဲသ့ၣ်တဖၣ်ဧါ. အဃိန့ၣ်ဒီးပသ့ၣ်ညါလၢ မ့ၢ်အဲၣ်ကစၢ်သးဘိယ့ၣ်ၡူးခရံာ်န့ၣ် တမ့ၢ်ကပာ်တ့ၢ်ကစၢ်သးဘိယ့ၣ်ၡူးခရံာ်ဘၣ်. ဘၣ်ဆၣ်ဒီးမ့ၢ်အဲၣ် ပဃဲၤလၢတၢ်အိၣ်လၢဟီၣ်ခိၣ်အံၤ, မ့ၢ်အဲၣ်တၢ်လၢအမုာ်အခုၣ်လၢဟီၣ်ခိၣ်အံၤလၢကဘၣ်အီသ့ၣ်တဖၣ်အဃိသတးဒီး ပာ်တ့ၢ်ကွံာ်ကစၢ်သးဘိယ့ၣ်ၡူးခရံာ်န့ၣ်လီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်တဘျီဘျီန့ၣ် ပဘၣ်ဆိကမိၣ်လီၤ. မ့ၢ်ပအဲၣ်ကစၢ်သးဘိယ့ၣ်ၡူးခရံာ်, မ့ၢ်ပအဲၣ်ပတၢ်အိၣ်ဖှိၣ်မ့ၢ်အါန့ၢ်ဒံးတၢ်အဂုၤအဂၤသ့ၣ်တဖၣ်န့ၣ်ဧါန့ၣ် အလီၢ်အိၣ်ဝဲဒၣ်လီၤ. မးသဲအဆၢဒိၣ် 10 အဆၢဖိ 37 စံးဝဲ, ပှၤလၢအအဲၣ်အမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ အါန့ၢ်အအဲၣ်ယၤအံၤ တကြၢးဘၣ်ဒီးယၤဘၣ်. ဒီးပှၤလၢအအဲၣ်အဖိမုၣ်မ့ၢ်ဂ့ၤ အဖိခွါမ့ၢ်ဂ့ၤ အါန့ၢ်အအဲၣ်ယၤအံၤ တကြၢးဘၣ်ဒီးယၤဘၣ်. အဃိန့ၣ်န့ၣ် ပှၤတနီၤန့ၣ်န့ၣ် အဲၣ်ဒိးပိာ်ကစၢ်သးဘိယ့ၣ်ၡူး ကစၢ်ခရံာ်ကဲပဟဲဟဲဟဲ, ဒီးအဝဲသ့ၣ်တဲဝဲဒၣ်လၢ ယကက့ၤတၢၣ်ပီၣ်လၢယမိၢ်ဒံး, မ့ၢ်ဒ်န့ၣ် တဘၣ်ပိာ်ယထံလၢၤ. အတဂၤန့ၣ်န့ၣ် ကဲကဲကဲပိာ်ဟဲဟဲ, ယကဖျီယသးဒံးဒီး ကဲဖျီဖျီဖျီ ပိာ်ဒီးခံဒီး, အဃိသတးဒီး အဝဲန့ၣ်အိၣ်လၢလံာ်စီဆှံပူၤလၢကစၢ်ခရံာ်အစိၤကတၢၢ်န့ၣ် ပှၤလၢတအဲၣ်ဒိးတူၢ်ဆါခီၣ်ဆါအသး, ပှၤလၢအအဲၣ်ကစၢ်သးဘိယ့ၣ်ၡူးခရံာ် အါန့ၢ်ဒံးတၢ်အဲၣ်လၢဟီၣ်ခိၣ်အံၤ, အိၣ်ဝဲဒၣ်တအဲၣ်ဒိးတူၢ်ဆါခီၣ်ဆါသးဘၣ်အဃိသတးဒီး အဝဲသ့ၣ်ပာ်တ့ၢ်ကစၢ်သးဘိယ့ၣ်ၡူးခရံာ်န့ၣ်အိၣ်ဝဲလီၤ. အဃိန့ၣ်လၢမုၢ်မဆါတနံၤအံၤစ့ၢ်ကီးန့ၣ် ပသ့ၣ်ညါလီၤ. မ်ပှၤစူၢ်က့ၤနာ်က့ၤတၢ်ကအိၣ်ဝဲအါမး, ပှၤခရံာ်ဖိကအိၣ်ဝဲအါမးလၢအတူၢ်ဘၣ်တၢ်ဒီး အတူၢ်ဘၣ်တၢ်ဒီးအဘၣ်တၢ်ကီတၢ်ခဲ, ဒီးအတၢ်တလိၤတဘၣ်ဒီး အဝဲသ့ၣ်အတၢ်မုၢ်လၢ်န့ၣ်ဒီး အဝဲသ့ၣ်ဟးသဒၣ်တၢ်အိၣ်ဖှိၣ်, ဟးသဒၣ်ကစၢ်သးဘိယ့ၣ်ၡူးခရံာ်, drop out လၢအတၢ်စူၢ်တၢ်နာ်, အိၣ်တ့ၢ်ဒဲဒၣ်လၢအတၢ်စူၢ်တၢ်နာ်အပူၤန့ၣ်လီၤ. အဃိသတးဒီး ကစၢ်သးဘိယ့ၣ်ၡူးခရံာ်န့ၣ်န့ၣ် တဲတၢ်အံၤန့ၣ်န့ၣ် မ့ၢ်တၢ်လၢအတဲစ့ၢ်ကီးပှၤလၢမုၢ်မဆါတနံၤအံၤ, ပမ့ၢ်ပှၤခရံာ်ဖိဒ်လဲၣ်, မ်ပမ့ၢ်တၢ်အိၣ်ဖှိၣ်ဖိဒ်လဲၣ်, တၢ်လၢပတဘၣ်သးမံအိၣ်ဒီး မ့ၢ်ပကပာ်တ့ၢ်ပတၢ်အိၣ်ဖှိၣ်ဧါ, မ့ၢ်ပကပာ်တ့ၢ်ကစၢ်သးဘိယ့ၣ်ၡူးခရံာ်ဧါန့ၣ် အလီၢ်အိၣ်ဝဲဒၣ်လီၤ. တၢ်အံၤန့ၣ်မ့ၢ်တၢ်တမံၤလၢ ပှၤလၢအပာ်တ့ၢ်တၢ်သ့ၣ်တဖၣ် အတၢ်အိၣ်မူအတၢ်ဆိကမိၣ်လီၤ. တၢ်သၢမံၤတမံၤဒီးအကတၢၢ်လီၤ. Those who cannot have life their way become dropout. ပှၤလၢအတအိၣ်မူဘၣ်ဒ်အတၢ်ဘၣ်သးအကျဲတဖၣ်န့ၣ် ပာ်တ့ၢ်ကစၢ်သးဘိယ့ၣ်ၡူးခရံာ်န့ၣ်လီၤ. ပှၤလၢအတအိၣ်မူဘၣ်ဒ်အတၢ်ဘၣ်သးအကျဲသ့ၣ်တဖၣ်န့ၣ် ပာ်တ့ၢ်ကစၢ်သးဘိယ့ၣ်ၡူးခရံာ်လီၤ. ပှၤအိၣ်ဝဲအါမးလၢဟဲဆူကစၢ်သးဘိယ့ၣ်ၡူးခရံာ်အိၣ်ဒီး သးအိၣ်ဝဲဒၣ်လၢယ့ၣ်ၡူးမ့ၢ်ပှၤလၢအလီၤပလိာ်ဒီးအသးလီၤ. ယကစၢ်သးဘိယ့ၣ်ၡူးခရံာ်အဃိသတးဒီး ယၤန့ၣ်န့ၣ် အဝဲဒၣ်မၤတမံၤလၢ်လၢ်န့ၣ် ကဘၣ်ဘၣ်ယသး. အဃိသတးဒီး ပသ့ၣ်ညါလၢကစၢ်သးဘိယ့ၣ်ၡူးခရံာ်အပျဲၢ်အဘီၣ်တနီၤန့ၣ် ထံၣ်ဝဲလၢကစၢ်သးဘိယ့ၣ်ၡူးခရံာ်န့ၣ် တဘၣ်လီၤအသးလၢအဝဲသ့ၣ်အဲၣ်ဒိးမၤဝဲဘၣ်. တၢ်လၢကစၢ်သးဘိယ့ၣ်ၡူးခရံာ် တလိၤတဘၣ်လၢအဝဲသ့ၣ်သးဆၢန့ၢ်ဘၣ်ဝဲဒီး ပာ်တ့ၢ်ဝဲဒၣ်လီၤ. လၢန့ၣ်လံၤလံၤန့ၣ် အပျဲၢ်အဘီၣ်သ့ၣ်တဖၣ် ဟးထီၣ်ဝဲဒၣ်န့ၣ်လီၤ. အဃိသတးဒီး ပသ့ၣ်ညါလၢပကစၢ်သးဘိယ့ၣ်ၡူးခရံာ်န့ၣ် အဝဲသ့ၣ်မုၢ်လၢ်ဝဲလၢကဆၢထၢၣ်ဒီးအီၤ, ကအိၣ်ဒီးအီၤ, ဒီးကမၤစၢၤအီၤ, ကလိၣ်လၢ်အီၤ, ကမၤလၢပှဲၤတၢ်လၢအဝဲသ့ၣ်ဆၢမၤဝဲဒၣ်န့ၣ်လီၤ. အဃိသတးဒီးပှၤခရံာ်ဖိအိၣ်တနီၤ လၢပာ်တ့ၢ်အတၢ်အိၣ်ဖှိၣ်န့ၣ် တၢ်လၢအဝဲသ့ၣ်နၢ်ဟူဝဲ, တနၢ်ဟူဘၣ်ဝဲ, တၢ်လၢအဆၢနၢ်ဟူဝဲအသရၣ်တတဲအဃိ, အသရၣ်သိၣ်လိဒၣ်လၢကစၢ်သးဘိယ့ၣ်ၡူးခရံာ်အဂ့ၢ်အကျိၤတဘျီဃီန့ၣ်န့ၣ် ပာ်တ့ၢ်အတၢ်အိၣ်ဖှိၣ်လီၤ. လဲၤဒၣ်လၢအဆၢနၢ်ဟူဝဲ, လဲၤဒၣ်လၢတၢ်အိၣ်ဖှိၣ်လၢအမၤမံသူၣ်မံသးအီၤ, အဃိသတးဒီး ပသ့ၣ်ညါလၢပှၤဒ်န့ၣ်သ့ၣ်တဖၣ်အံၤန့ၣ်န့ၣ် တၢ်ကိးဝဲလၢ consumerism Christian ခရံာ်ဖိလၢအအဲၣ်ဒိးမၤဒ်တၢ်ဘၣ်အသး, ခရံာ်ဖိလၢဃုထၢဒၣ်ပှၤလၢအအဲၣ်ဒိးဃုထၢဝဲလီၤ. တၢ်လၢ consumerism န့ၣ် အခီပညီန့ၣ်မ့ၢ် ပှၤသ့ၣ်တဖၣ်လၢအလဲၤလၢမီပူၤ, ကွၢ်တၢ်ပီးတၢ်လီအိၣ်အါမး, အဝဲအဝဲန့ၣ် လူၤစ့ကွၢ်ဝဲ စ့ကွၢ်ဝဲ, မ့ၢ်တကဲအံၤန့ၣ်ပာ်တၢၢ် မ့ၢ်တကဲအံၤန့ၣ်ပာ်တၢၢ်ဝဲ, တၢ်လၢအကဲမးပှ့ၤဝဲဒီးက့ၤစိာ်ဝဲလီၤ. အဃိသတးဒီး consumerism Christian သ့ၣ်တဖၣ်န့ၣ် လဲၤဆူတၢ်အိၣ်ဖှိၣ်တဖှိၣ်ကနၣ်ဝဲတလိၤ, လဲၤဝဲန့ၣ်တလိၤ, အဝဲန့ၣ်ကွၢ်ဝဲတၢ်အိၣ်ဖှိၣ်သရၣ်တလိၤ, ကွၢ်ဒီးတဲာ်ထီၣ်တၢ်တလိၤ, တၢ်ရဲၣ်တၢ်ကျဲၤန့ၣ် တဘၣ်သူၣ်ဘၣ်သး တမ့ၢ်ဒ်အဝဲသ့ၣ်ဆၢန့ၢ်ဘၣ်ဝဲအသိးဒီး အဝဲသ့ၣ်ပာ်တ့ၢ်တၢ်အိၣ်ဖှိၣ်ဝဲဒၣ်လီၤ. မ့မ့ၢ်တၢ်အိၣ်ဖှိၣ်လၢ fix to their life, ဒ်အဝဲသ့ၣ်ဆၢနၢ်ဟူဝဲ, ဆၢမၤဝဲ, တၢ်ပျဲမၤဝဲဒ်အတၢ်ဘၣ်သးန့ၣ် အဝဲသ့ၣ်မၤတၢ်ဖဲန့ၣ်လီၤ. ဘၣ်ဆၣ်ဒီးပှၤဒ်န့ၣ်သ့ၣ်တဖၣ်န့ၣ်န့ၣ် ပသ့ၣ်ညါလၢမုၢ်ကအိၣ်ဝဲတနံၤန့ၣ် မ့ၢ်တဘၣ်သူၣ်ဘၣ်သးဝဲန့ၣ် ကစူးကွံာ်ညိကွံာ်ဝဲဒၣ်န့ၣ် ပကဲလၢပသ့ၣ်ညါဝဲဒၣ်လီၤ. လဲၤန့ၢ်ဒၣ်ဝဲမ့ၢ်တဘၣ်သူၣ်ဘၣ်သးန့ၣ် တၢ်အိၣ်ဖှိၣ်ဝဲန့ၣ်ကပာ်တ့ၢ်ဝဲဒၣ်လီၤ. လဲၤန့ၢ်ဒၣ်တရားဟောချက်လၢအနၢ်ဟူဝဲမ့ၢ်တဘၣ်သူၣ်ဘၣ်သးန့ၣ် စးလီၤလၢမုၢ်နံၤဝဲန့ၣ် တလဲၤထီၣ်ဘါယွၤလၢၤဘၣ်. အဃိသတးဒီးပသ့ၣ်ညါလၢပှၤစူၢ်က့ၤနာ်က့ၤတၢ် မုၢ်မဆါတနံၤန့ၣ် အိၣ်ဝဲဒ်န့ၣ်သ့ၣ်တဖၣ်လၢ တဟဲလၢၤဘၣ်, တနာ်လၢၤဘၣ်, တမၤလၢၤဘၣ်ကစၢ်ယွၤအတၢ်မၤသ့ၣ်တဖၣ်အိၣ်ဝဲအါမးလီၤ. အဃိသတးဒီးပသ့ၣ်ညါတဘျီဘျီန့ၣ် ပှၤမၤကစၢ်ယွၤတၢ်မၤသ့ၣ်တဖၣ်လၢအဖးဖီန့ၣ်ဟးလီၤဝဲလီၤ. အီၣ်တလၢဧိၤ, အီၣ်တလၢဧိၤ. ဘၣ်ဆၣ်ဒီးပသ့ၣ်ညါလၢ ပှၤလၢအမၤတၢ် တီတီလိၤလိၤတုၤမုၢ်မဆါတနံၤသ့ၣ်တဖၣ်န့ၣ်ဒုး ပတထံၣ်ဘၣ်လၢအလီၤဒိအီၤဘၣ်. အဃိသတးဒီး ပသ့ၣ်ညါလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဒီးပှၤခရံာ်ဖိသ့ၣ်တဖၣ် ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်လၢအိၣ်လၢမုၢ်မဆါတနံၤအံၤ ဒ်ပှၤတဲဝဲအသိးန့ၣ် တဝာ်န့ၣ်န့ၣ် အဝဲသ့ၣ်ဟးလီၤလၢတၢ်အိၣ်ဖှိၣ်ပူၤ, မ့ၢ်လၢတၢ်တဘၣ်သူၣ်ဘၣ်သးလၢအဝဲသ့ၣ်, မ့ၢ်လၢအဝဲသ့ၣ်တမၤဘၣ်ဒ်အတၢ်ဘၣ်သူၣ်ဘၣ်သး, မ့ၢ်လၢအဝဲသ့ၣ်တဒိးန့ၢ်ဘၣ်တၢ်လၢအဲၣ်ဒိးဒိးန့ၢ်ဘၣ်ဝဲအဃိသတးဒီး ပာ်တ့ၢ်ဝဲန့ၣ်လီၤ. တၢ်ကတိၤလၢခံ ပှၤတဂၤလၢအိးထီၣ်အသးဒီဖျၢၣ်ညါဒီး ပိာ်ကစၢ်ခရံာ်အခံန့ၣ်, ပှၤတဂၤအံၤ ယွၤအသးစီဆှံကပၢဆှၢအီၤဒီး မၤတၢ်လီၤလးလၢအတၢ်အိၣ်မူပူၤလီၤ. ပမ့မ့ၢ်ပှၤတဂၤလၢအိးထီၣ်ပသးဒီဖျၢၣ်ညါ, ဒီးတူၢ်လိာ်ကစၢ်သးဘိယ့ၣ်ၡူးခရံာ်မၤတၢ်တီတီလိၤလိၤန့ၣ်, ပှၤတဂၤအံၤန့ၣ် ကစၢ်ယွၤကစူးကါအီၤဒီးအတၢ်အိၣ်မူန့ၣ် ကမၤတၢ်လီၤလုၢ်လီၤလးဖးဒိၣ်လီၤ. ပှၤတဂၤလၢဟ့ၣ်လီၤအသးလၢယွၤအစုပူၤ, ယွၤအတၢ်မၤပူၤန့ၣ်, ယွၤကလဲလိာ်အီၤဒီးအတၢ်အိၣ်မူဖျါလီၤဆီ, ဒီးယွၤအလၤကပီၤကအိၣ်ဖျါထီၣ်လၢအတၢ်အိၣ်မူပူၤ, ဒီးအတၢ်မၤပူၤန့ၣ်လီၤ. ပမ့ၢ်မၤကစၢ်ယွၤအတၢ်မၤ, ပမ့ၢ်နာ်ကစၢ်ယွၤလၢပသးဒီဖျၢၣ်ညါ, ပမ့ၢ်ဟ့ၣ်လီၤသးပာ်စီဆှံသးန့ၣ်, ပတၢ်အိၣ်မူပူၤန့ၣ် ယွၤအလၤကပီၤကလီၣ်ဖျါထီၣ်အသးလီၤ. ပှၤကထံၣ်န့ၢ်ကစၢ်ယွၤဒီး ပှၤကစံးထီၣ်ပတြၢၤကစၢ်ယွၤလီၤ. ကစၢ်သးဘိယ့ၣ်ၡူးလိၣ်ဘၣ် ပှၤလၢအသးအိၣ်ဟ့ၣ်လီၤအသး လၢအဂီၢ်လၢာ်လၢာ်ဆ့ဆ့, ဒီးပိာ်အခံထီဘိတဘူၣ်အံၤကီန့ၣ်လီၤ. အဃိသတးဒီး ပဝဲလၢမုၢ်မဆါတနံၤန့ၣ်န့ၣ် အလီၢ်လၢပကဘၣ်ဆိကမိၣ်ကွၢ်ထံလီၤက့ၤပသးလီၤ. မ့ၢ်ပပာ်တ့ၢ်ဘၣ်လံခရံာ်လၢပတၢ်အိၣ်မူပူၤ, ဖဲလၢပအဲၣ်ဒိးမၤဒၣ်ပသး, ဖဲလၢပနၢ်ဟူဘၣ်တၢ်လၢအတလိၤတဘၣ်, ဖဲလၢပတမၤဘၣ်တၢ်လၢပအဲၣ်ဒိးမၤ, ဖဲလၢပဆၢန့ၢ်ဘၣ်ပတန့ၢ်ဘၣ်အကတီၢ်ဒီး, မ့ၢ်ပပာ်တ့ၢ်ကစၢ်သးဘိယ့ၣ်ၡူးခရံာ်, မ့ၢ်ပပာ်တ့ၢ်ပတၢ်အိၣ်ဖှိၣ်လံဧါန့ၣ် ပကဘၣ်ဆိကမိၣ်ဝဲဒၣ်န့ၣ်လီၤ. ယ့ၣ်ၡူးသးအိၣ်လၢပကပိာ်အခံတီတီလိၤလိၤ, ဒီးပကမ့ၢ်အပျဲၢ်အဘီၣ်အတီအလိၤတံၢ်နီၢ်လၢပတၢ်အိၣ်မူပူၤလီၤ. လူၤကၣ် 18:29 စံးဝဲ, ဒီးအဝဲဒၣ်စံးဘၣ်အီၤ, ယစံးဘၣ်သုတီတီပှၤလၢဟးသဒၣ်အဟံၣ်အဃီမ့ၢ်ဂ့ၤ, အမိၢ်အပၢ်မ့ၢ်ဂ့ၤ, အပုၢ်အဝဲၢ်မ့ၢ်ဂ့ၤ, အဖိအမါမ့ၢ်ဂ့ၤ, အဖိအလံၤမ့ၢ်ဂ့ၤ, ယွၤအဘီအမုၢ်အဃိ တဂၤလၢ်လၢ်န့ၣ် ကန့ၢ်က့ၤဝဲအါန့ၢ်အလီၢ် အါစုလၢအအံၤတဃၣ်, ဒီးခဲကိာ်တဃၣ်လၢကန့ၢ်ဘၣ်တၢ်မူအထူအယိာ်န့ၣ်လီၤ. အဝဲန့ၣ်န့ၣ်မ့ၢ်ဒၣ်စ့ၢ်ကီးကစၢ်သးဘိယ့ၣ်ၡူးအတၢ်ကတိၤလီၤ. ပမ့မ့ၢ်ကစၢ်သးဘိယ့ၣ်ၡူးခရံာ်အပျဲၢ်အဘီၣ်, ပမ့ၢ်ပိာ်အခံ, ဒီးပမ့ၢ်ဘၣ်တ့ၢ်ပမိၢ်ပပၢ်, ခီန့ၣ်န့ၣ် ပဦးစားပေးကစၢ်ခရံာ်လၢအါန့ၢ်ဒံးပမိၢ်ပပၢ်, ပမ့ၢ်ဦးစားပေးကစၢ်ခရံာ်အတၢ်မၤလၢပဟံၣ်ဖိဃီဖိအတၢ်မၤ, ဒီးပမ့ၢ်အဲၣ်ပကစၢ်သးဘိယ့ၣ်ၡူးခရံာ် အဲၣ်န့ၢ်ဒံးပဖိပလံၤပဟံၣ်ဖိဃီဖိန့ၣ် ပကသ့ၣ်ညါလၢ ကစၢ်ယွၤကဆိၣ်ဂ့ၤပှၤ အါန့ၢ်ဒံး အဆိၣ်ဂ့ၤပှၤခဲအံၤ လၢပတၢ်အိၣ်မူပူၤ, ဒီးပကဒိးန့ၢ်ဘၣ်တၢ်အိၣ်မူထူယိာ်န့ၣ်လီၤ. အဃိသတးဒီး မ်ပကဆိကမိၣ်သကိးလၢမုၢ်မဆါတနံၤအံၤ ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢ အလီၤတဲာ်လီၤပျဲၢ်လၢဟိတဘျီဘျီဧါ. မ့တမ့ၢ်ဘၣ်ဒ်န့ၣ်ဒီး မ်ပကမ့ၢ်ပှၤသ့ၣ်တဖၣ်လၢပိာ်ကစၢ်သးဘိယ့ၣ်ၡူးခရံာ် ဒီးနာ်အီၤ, ဒီးပိာ်အခံတုၤတၢ်လၢတၢ်ပှဲၤတစု, တၢ်ကမၤသးဒ်လဲၣ်ဒ်လဲၣ်သနာ်က့န့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤခဲလၢာ်တက့ၢ်.